မၤလိတ့ၢ်လံဘၣ်ဃးဒီးတၢ်မၤလိာ်အထံၣ် 10, ဒီးပမၤလိတ့ၢ်လံဝံၤအီၤသၢခါလံန့ၣ်လီၤ. ဒီးခဲအံၤဒီး ပကလဲၤကဒီးအသီတခါ လၢအမ့ၢ်တၢ်မၤလိာ်လွံၢ်ထံၣ်တထံၣ်န့ၣ်လီၤ. ဒီးခီဖျိလၢ အဝဲ ပမၤလိယံာ်တစဲးအဃိဒီး ဒ်သိးဒီးပကသ့ၣ်နီၣ်ထီၣ်က့ၤသးအဂီၢ် အဲၣ်ဒိးတဲကဒါက့ၤတစဲးဒ်အံၤန့ၣ်လီၤ. တၢ်မၤလိာ်အထံၣ် 10 လၢဖျါဝဲဒၣ်ဖဲလံာ်ခံမိၤၡ့ အဆၢဒိၣ် 20 အဝဲန့ၣ်န့ၣ် မ့ၢ်တၢ်မၤလိာ်လၢကစၢ်ယွၤဟ့ၣ်လီၤပှၤလၢအကစၢ်ဒၣ်ဝဲ, တၢ်ကစၢ်ယွၤဟ့ၣ်လီၤပှၤလၢအကစၢ်ဒၣ်ဝဲ ခီဖျိစီၤမိၤၡ့န့ၣ်လီၤ. ဒီးတၢ်မၤလိာ်ဝဲန့ၣ်န့ၣ် ပမ့ၢ်ကွၢ်ကဒါက့ၤန့ၣ် ပနီၤဖးအီၤသ့ခံပတီၢ်, မ့တမ့ၢ်ဘၣ်ဒီးသၢပတီၢ်န့ၣ်လီၤ. ပနီၤဖးအီၤသ့ဒ်လဲၣ်န့ၣ် အခီၣ်ထံး တၢ်မၤလိာ် 1 တုၤလၢ 4 ပမ့ၢ်မၤလိက့ၤလီၤတံၢ်လီၤဆဲးန့ၣ် ဘၣ်ထွဲဒီး ပဝဲဒၣ်ပှၤကူပှၤကညီ ပတၢ်ဘၣ်ထွဲဆူကစၢ်ယွၤ, ပဝဲဒၣ်ပှၤကူပှၤကညီ ပတၢ်ဘၣ်ထွဲဆူကစၢ်ယွၤန့ၣ်လီၤ. ဒီးမ့မ့ၢ် 5 တုၤလၢ 10 န့ၣ် ပနီၤဖးအီၤသ့သ့ၣ်သ့ၣ်ခံမံၤ မ့တမ့ၢ်ဘၣ်ဒီးတမံၤ, သ့ခံမံၤ မ့တမ့ၢ်သ့တမံၤဒ်လဲၣ်န့ၣ် ပတၢ်ဘၣ်ထွဲဆူပနီၢ်ကစၢ်ဒၣ်ဝဲ, ဒီးပတၢ်ဘၣ်ထွဲဆူပှၤလၢပဃၢၤ နာ်သက့ဒီး ဖဲန့ၣ်အါတက့ၢ်န့ၣ် ပစ့ပာ်ဖှိၣ်ဒ်မ့ၢ်ပတၢ်ဘၣ်ထွဲဆူပှၤလၢပဃၢၤန့ၣ်လီၤ. အဃိဒီးပမၤလိတဘီဘၣ်တဘီ ပှ့ၤဝဲဒၣ်သၢဘီဝံၤအလီၢ်ခံ, တနံၤညါပကလဲၤကဒီးလၢတၢ်မၤလိလွံၢ်ထံၣ်တထံၣ် လၢအစံးဘၣ်ပှၤ, သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤ, သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤ. အဝဲန့ၣ်ဖျါဝဲဒၣ်ဖဲခံမိၤၡ့အဆၢဒိၣ် 20 အဆၢဖိ 8 တုၤလၢ 11 န့ၣ်လီၤ. သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤဘၣ်တၢ် 6 နံၤ, ဒီးမၤနတၢ်မၤခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. နဲဒၣ်ဂ့ၤ, ယဖိခွါဂ့ၤ, နဖိမုၣ်ဂ့ၤ, နကုၢ်နပှၤဖိ နပိာ်ခွါဂ့ၤ, နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိအဒၢဂ့ၤ, ပှၤတခီဘီမုၢ်ဖိလၢအိၣ်လၢနပဲတြီအပူၤဂ့ၤ, သုတမၤတၢ်နီတမံၤတဂ့ၤ. အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ, ဒီးပာ်စီဆှံအီၤလီၤ. အဝဲအံၤန့ၣ် ပတၢ်မၤလိာ်တထံၣ်အံၤ သူၣ်လီၤသးလၢလံာ်စီဆှံတဆၢညါအံၤအပူၤန့ၣ်လီၤ. လၢဘၣ်ထွဲဒီးတၢ်မၤလိာ်တထံၣ်အံၤန့ၣ် တၢ်ကတိၤလၢညါယအဲၣ်ဒိးတဲဒၣ်ဒ်လီၤ. တၢ်မၤလိာ်လွံၢ်ထံၣ်တထံၣ်ဝဲန့ၣ် မၤလိာ်ပှၤလၢ ပကဘၣ်ပာ်စီဆှံမုၢ်အိၣ်ဘှံးအနံၤ, ပကဘၣ်စီဆှံမုၢ်အိၣ်ဘှံးအနံၤ. နာ်သက့ဒီး အါစုအါဘျီတၢ်သံကွၢ်အိၣ်ထီၣ်ဝဲဒၣ်လၢ မုၢ်အိၣ်ဘှံးအနံၤန့ၣ် မ့ၢ်ဖဲလဲၣ်တသီလဲၣ်. ဒ်ပစံးတၢ်အသိး Saturday ဧါ, မ့တမ့ၢ်ဘၣ်ဒီး Sunday ဧါ, ကဲထီၣ်စဝ့ၤစဝၤလၢပဂီၢ်. ဒ်န့ၣ်အသိးလီၤ. ဖဲမုၢ်နံၤဝဲန့ၣ်န့ၣ် ပမၤတၢ်တသ့နီတမံၤဧါ, ပကဘၣ်အိၣ်ဘှံးအိၣ်သါလီၤဧါ. ဒီးတၢ်မၤလိာ်တတဲဝဲလၢ ပကဘၣ်ပာ်စီဆှံမုၢ်အိၣ်ဘှံးနံၤအဃိဒီး ပကဘၣ်ပာ်စီဆှံအီၤဒ်လဲၣ်. အဝဲမ့ၢ်တၢ်သံကွၢ်အကါဒိၣ် လၢပကြၢးသံကွၢ်အီၤလၢစိၤဆၢကတီၢ်ခဲအံၤန့ၣ်လီၤ. လၢတၢ်န့ၣ်အဃိဒီး ပကဆိကမိၣ်သကိးအီၤ ခီဖျိမၤလိသကိးလံာ်စီဆှံ ဒ်လာ်အံၤအသိးန့ၣ်တက့ၢ်. တၢတခါန့ၣ် တၢ်မၤလိာ်လွံၢ်ထံၣ်တထံၣ်အခီပညီ တၢ်မၤလိာ်လွံၢ်ထံၣ်တထံၣ်အံၤ ပမ့ၢ်ဘၣ်တဲန့ၣ် အဲၣ်ဒိးဝဲဒၣ်လၢပကဟံးဃာ်ယွၤအတၢ်စီတၢ်ဆှံ ခီဖျိပာ်လီၤဆီတၢ်ဆၢကတီၢ်လၢကစၢ်ယွၤအဂီၢ်, ဒီးမုၢ်တနံၤဝဲန့ၣ်န့ၣ် ကဘၣ်လီၤဆီဒီးနံၤသီအဂုၤအဂၤတဖၣ်န့ၣ်လီၤ. လံာ် 3 မိၤၡ့အဆၢဒိၣ် 19 အဆၢဖိ 30 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါစံးဘၣ်ပှၤဒ်လဲၣ်န့ၣ်, သုဘၣ်တိၢ်န့ၢ်ယအိၣ်ဘှံးအနံၤတဖၣ်, ဒီးယူးယီၣ်ယလီၢ်စီဆှံလီၤ. ယဲဒၣ်အံၤ ယမ့ၢ်ယွၤလီၤ. ခီပညီန့ၣ်, သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအီၤ, ပကဘၣ်ပာ်စီဆှံအီၤဒ်လဲၣ်န့ၣ်, အဝဲန့ၣ်ဖဲတဲဝဲဒၣ်လၢ ပကဘၣ်တိၢ်န့ၢ်ကစၢ်ယွၤအတၢ်အိၣ်ဘှံးအနံၤဝဲန့ၣ်, ဒီးပကဘၣ်ယူးယီၣ်ကစၢ်ယွၤအတၢ်စီဆှံဝဲန့ၣ်, အဃိဒီးမုၢ်နံၤအဝဲန့ၣ်န့ၣ် ကဘၣ်မ့ၢ်မုၢ်နံၤလၢတၢ်အိၣ်ဘှံး, ကဘၣ်မ့ၢ်မုၢ်နံၤလၢအစီအဆှံ. ဒီးလၢ 5 မိၤၡ့အဆၢဒိၣ် 5 အဆၢဖိ 12 န့ၣ် တဲဒ်လဲၣ်န့ၣ်, တိၢ်န့ၢ်မုၢ်အိၣ်ဘှံးအနံၤလၢနကပာ်စီဆှံအီၤအဂ့ၢ်, ပကဘၣ်တိၢ်န့ၢ်, ကစၢ်ယွၤမၤလိာ်ပှၤ ပကဘၣ်တိၢ်န့ၢ်အီၤ. ဒီးဖဲလၢ 1 မိၤၡ့အဆၢဒိၣ် 3 အဆၢဖိ 19 န့ၣ်, ပထံၣ်ဘၣ်လၢ ပှၤကူပှၤကညီတဖၣ် ကဘၣ်မၤတၢ်တုၤအကပၢၤယွၤတုၤလၢအခီၣ်ညါခိၣ်, ခီဖျိလၢအတၢ်တဒိကနၣ်အဃိန့ၣ်လီၤ. ပမ့ၢ်က့ၤမၤလိက့ၤန့ၣ် ပထံၣ်ဘၣ်န့ၣ် ကစၢ်ယွၤတ့လီၤတၢ်တမံၤဘၣ်တမံၤ, ဒီးလၢခံကတၢၢ်ကစၢ်ယွၤတ့လီၤပှၤကူပှၤကညီဒ်အက့ၢ်အဂီၤဒၣ်ဝဲအသိး, ပာ်ဝဲဒၣ်လၢဟံးဒံးတၤသၣ်လီၢ်, ဖဲန့ၣ်န့ၣ်န့ၣ် တၢ်လၢတၢ်ပှဲၤခဲလၢာ်လီၤ. Shalom, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်အီၣ်ကူအီပှဲၤ, တၢ်အိၣ်ခဲလၢာ်န့ၣ်လီၤ. ဘၣ်ဆၣ်ဒီး ခီဖျိလၢ ပှၤကူပှၤကညီအတၢ်တဒိကနၣ်အဃိန့ၣ်, ပှၤကူပှၤကညီကဲထီၣ်ပှၤလီၤကမၣ်တၢ်ဖိ, ပှၤတၢ်ဒဲးဘးဖိ, ဒီးခီဖျိလၢအတၢ်ဒဲးဘးအဃိန့ၣ်, ဖဲန့ၣ်လံာ် 1 မိၤၡ့အဆၢဒိၣ် 3 အဆၢဖိ 19 န့ၣ် ကစၢ်ယွၤဆိၣ်အၢပှၤကူပှၤကညီသ့ၣ်တဖၣ် လၢကဘၣ်မၤတၢ်, ကဘၣ်မၤတၢ်အကပၢၤကနိကယွၤ နာ်သက့ဒီး ကစၢ်ယွၤအတၢ်ဆိၣ်အၢလၢ ပဝဲဒၣ်ပှၤကူပှၤကညီ ပကဘၣ်မၤတၢ်တုၤပကပၢၤယွၤဝဲန့ၣ်န့ၣ်, ကစၢ်ယွၤကွၢ်ပှၤတလီၤလၢၤဒီး ကစၢ်ယွၤဟ့ၣ်ပှၤတၢ်ဟ့ၣ်အဂ့ၤတမံၤ လၢအမ့ၢ်ဝဲဒၣ် ပကသ့ၣ်နီၣ်ထီၣ်မုၢ်အိၣ်ဘှံးအနံၤ, မုၢ်အိၣ်ဘှံးအနံၤ အဃိဒီး ဖဲန့ၣ်န့ၣ် ပသ့ၣ်ညါဘၣ်လၢ မုၢ်အိၣ်ဘှံးအနံၤဝဲန့ၣ်န့ၣ် မ့ၢ်ကစၢ်ယွၤအတၢ်ဟ့ၣ်လီၤဆီတမံၤ လၢပဝဲပှၤကူပှၤကညီသ့ၣ်တဖၣ်အဂီၢ် လၢပကတိၢ်န့ၢ်အီၤန့ၣ်လီၤ. အဃိဒီး နမ့ၢ်တတိၢ်န့ၢ်န့ၣ်န့ၣ် မၤစၢ်တၢ် တုၤနကပၢၤယွၤ နကဘၣ်မၤလီၤ. အဝဲန့ၣ်ဒုးသပှၢ်ကတၢၢ်လီၤ. ဘၣ်ဆၣ်ဒီး နမ့ၢ်တိၢ်န့ၢ်မုၢ်အိၣ်ဘှံးနံၤအဃိဒီး လၢနဂီၢ်ကမ့ၢ်တၢ်အဂ့ၤတမံၤန့ၣ်လီၤ. အဃိဒီးလံာ်ထါစံးထီၣ်ပတြၢၤ 100 အဝဲန့ၣ် 27 န့ၣ် ဖဲန့ၣ်တဲတၢ်မနုၤလဲၣ်န့ၣ်န့ၣ် သုပၢၢ်ထီၣ်ဂီၤဂီၤ ဒီးသုမၤတၢ်ဃဲဃဲအီၤနာ်သက့ဒီး ခီပညီတအိၣ်ဘၣ်. ဒီးလၢစံးထီၣ်ပတြၢၤ 128 ဖဲန့ၣ်န့ၣ် ကစၢ်ယွၤတဲဝဲဒၣ် နကမၤတၢ်လၢ sorry နကအီၣ်တၢ်လၢ နမၤတၢ်လၢနစု, နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါန့ၣ်လီၤ. ခီပညီန့ၣ် ပကဘၣ်မၤတၢ်လီၤ. ပကဘၣ်မၤတၢ်လီၤ. နာ်သက့ဒီး ပကမၤတၢ်လၢ ပကအီၣ်တၢ်လၢပမၤတၢ်လၢပစုလီၤ. ပမ့ၢ်တမၤဒ်ပတအီၣ်ဘၣ် ပဘၣ်မၤလီၤ. နာ်သက့ဒီး ခီဖျိလၢပမၤအဃိဒီးယံာ်ထီၣ်ယံာ်ထီၣ်ဒီး ပလီၤဘှံးလီၤ. အဃိဒီး လၢတၢ်အိၣ်ဘှံးအိၣ်သါအဂီၢ်န့ၣ် ကစၢ်ယွၤဟ့ၣ်လီၤပှၤတၢ်ဟ့ၣ်အဂ့ၤတမံၤ လၢဘၣ်ဃးဒီးမုၢ်အိၣ်ဘှံးအနံၤဝဲအံၤန့ၣ်လီၤ. လၢတၢ်န့ၣ်အဃိဒီး ကစၢ်ယ့ၣ်ၡူးခရံာ်အံၤန့ၣ်သ့ၣ်ညါဝဲ, ကစၢ်ယ့ၣ်ၡူးခရံာ်နၢ်ပၢၢ် ကစၢ်ယွၤတၢ်ဟ့ၣ်အဃိန့ၣ် အဝဲစံးဝဲဒၣ်လၢ မုၢ်အိၣ်ဘှံးအနံၤန့ၣ် လၢပှၤကညီအဂီၢ်လီၤ. တမ့ၢ်ပှၤကညီလၢမုၢ်အိၣ်ဘှံးအနံၤအဂီၢ်န့ၣ်ဘၣ်. ကစၢ်ယ့ၣ်ၡူးခရံာ်အတၢ်ကတိၤဝဲန့ၣ်အိၣ်ဒီးအခီပညီလၢအဒိၣ်အယိာ်, မုၢ်အိၣ်ဘှံးအနံၤန့ၣ် မ့ၢ်ဒၣ်လၢပှၤကညီအဂီၢ်လီၤ. မ့ၢ်ဒၣ်ကစၢ်ယွၤအတၢ်ဟ့ၣ်လၢပှၤကညီအဂီၢ်လီၤ. တမ့ၢ်ပှၤကညီလၢမုၢ်အိၣ်ဘှံးနံၤအဂီၢ်န့ၣ်ဘၣ်. အဃိဒီးဖဲလံာ်မၢ်ကူးအဆၢဒိၣ် 2 အဆၢဖိ 27 တုၤလၢ 28 န့ၣ်, ဖဲန့ၣ်ကစၢ်ယ့ၣ်ၡူးခရံာ်တဲတၢ်ဒ်လဲၣ်န့ၣ်, ဒီးစံးဘၣ်အီၤ, တၢ်လၢမုၢ်အိၣ်ဘှံးအနံၤန့ၣ် ကဲထီၣ်ဝဲဒၣ်လၢပှၤကညီအဂီၢ်, တမ့ၢ်ဘၣ်ပှၤကညီလၢမုၢ်အိၣ်ဘှံးနံၤအဂီၢ်ဘၣ်. မၤသးဒ်န့ၣ်ဒီး ပှၤကညီဖိခွါအံၤ မ့ၢ်မုၢ်အိၣ်ဘှံးအနံၤစ့ၢ်ကီးအကစၢ်လီၤ. အဃိဒီး အဝဲအံၤ ခီဖျိလၢပတၢ်တဒိကနၣ် ပဘၣ်မၤတၢ်လၢပကိးဘၣ်အဂီၢ်, ပကိးတၢ်လၢပစုအတၢ်မၤသ့ၣ်တဖၣ်. အဃိဒီး ကစၢ်ယွၤသးကညီၤပှၤအဃိဒီး ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအသီ လၢပကအိၣ်ဘှံး လၢပကအိၣ်ဘှံးအဂီၢ်န့ၣ်လီၤ. အဃိဒီးမုၢ်အိၣ်ဘှံးနံၤ အဝဲန့ၣ်မ့ၢ်ယွၤအတၢ်ဟ့ၣ်လီၤဆီတမံၤလီၤ. လၢတၢ်န့ၣ်အဃိဒီး မုၢ်အိၣ်ဘှံးအနံၤန့ၣ် မ့ၢ်ဒၣ်လၢပှၤကညီအဂီၢ်, ဒီးပှၤကညီတမ့ၢ်လၢမုၢ်အိၣ်ဘှံးနံၤအဂီၢ်, ဒီးအါန့ၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်မုၢ်အိၣ်ဘှံးနံၤအကစၢ်အဃိသတးဒီး ပကဘၣ်တိၢ်န့ၢ် တၢ်သိၣ်တၢ်သီ တၢ်သိၣ်တၢ်သီအသီ လၢကစၢ်ယ့ၣ်ၡူးခရံာ်ဒိးန့ၢ်န့ၣ်ဒ် တၢ်သိၣ်တၢ်သီအလီၢ်လံၤစ့ၢ်ကီးန့ၣ်လီၤ. ပမ့ၢ်က့ၤဖးက့ၤလံာ်မးသဲအဆၢဒိၣ် 13 အဆၢဖိ 1 တုၤလၢ 14 န့ၣ် ပကထံၣ်ဘၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဒဲအီၣ်ဘုစဲၤလၢအိၣ်ဘှံးအနံၤဧါ, ကစၢ်ယ့ၣ်ၡူးခရံာ်မၤဘျါက့ၤတၢ်လၢအိၣ်ဘှံးအနံၤဧါ, အတၢ်သ့ၣ်တဖၣ်န့ၣ်. အဃိဒီး လံာ်စီဆှံအဆၢန့ၣ် ကဲထီၣ်က့ၤ တၢ်သံကွၢ်လၢပဂီၢ်, လံာ်စီဆှံအလီၢ်လံၤအီၤန့ၣ် သိၣ်လိပှၤလၢပကဘၣ်အိၣ်ဘှံး, ဒီးမုၢ်အိၣ်ဘှံးနံၤန့ၣ် ပတဘၣ်မၤတၢ်ဘၣ်. နာ်သက့ဒီး ကစၢ်ယ့ၣ်ၡူးခရံာ် ဒီးအပျဲၢ်အဘီၣ်သ့ၣ်တဖၣ်လၢအိၣ်ဘှံးနံၤန့ၣ်မၤတၢ်, အဃိဒီးတၢ်အံၤလဲၤသးဒ်လဲၣ်. နာ်သက့ဒီး ဖဲန့ၣ်တၢ်လၢပအဲၣ်ဒိးတဲတၢတမံၤန့ၣ် ပဘၣ်သ့ၣ်ညါလၢ မုၢ်အိၣ်ဘှံးအနံၤန့ၣ် မ့ၢ်ကစၢ်ယွၤအတၢ်ဟ့ၣ်လၢပတၢ်အိၣ်မူ အတၢ်အိၣ်ဘှံးအိၣ်သါ အတၢ်ဘၣ်ဆိၣ်ဂ့ၤအဂီၢ်န့ၣ်လီၤ. ဘၣ်ဆၣ်ဒီး မုၢ်အိၣ်ဘှံးအနံၤန့ၣ် မ့ၢ်ဖဲလဲၣ်တနံၤလဲၣ်. Sunday ဧါ, မ့တမ့ၢ်ဘၣ်ဒီး Saturday ဧါ. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဒဲအီၣ်ဘုစဲၤလၢ Sunday ဧါ, Saturday ဧါ. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဒဲအီၣ်ဘုစဲၤလၢ Sunday မ့တမ့ၢ်လၢ Saturday အဃိဒီး အတၢ်ကမၣ်အိၣ်န့ၣ်ဧါ. အဃိဒီးအဝဲန့ၣ်အကါဒိၣ်ပကဘၣ်ဆိကမိၣ်အါထီၣ်. အဃိဒီး မုၢ်နွံနံၤတနံၤ လၢကစၢ်ယွၤပာ်လီၤအီၤန့ၣ် မ့ၢ်ဝဲ မုၢ်နံၤစီဆှံ, မုၢ်နံၤလၢခရံာ်ဂဲၤဆၢသမူထီၣ်က့ၤ, မုၢ်နံၤလၢတၢ်အိၣ်ဘှံးအဂီၢ်န့ၣ်လီၤ. အဃိဒီး ဖဲလဲၣ်တသီလဲၣ်န့ၣ် တတဲဘၣ်. Monday, Tuesday, Wednesday, Thursday, Friday, Saturday, Sunday တၢ်ဝဲန့ၣ်အိၣ်ဒၣ် ပှၤယူဒၤဖိ လၢပျၢၤသ့ၣ်တဖၣ် ဒုးထီၣ်က့ၤဝဲဒၣ် အဝဲသ့ၣ်အ calendar လၢအလီၢ်ခံ, ဒီးလၢအဝဲဒၣ်သ့ၣ်တဖၣ်အဂီၢ်န့ၣ် ပာ်ပနီၣ်ဝဲ ဃုသီတသီ ဒီးနွံသီတသီန့ၣ် ပာ်ပနီၣ်ဝဲဒ်မ့ၢ် Saturday ဒ်မ့ၢ် Sabbath day, ဒီးအဝဲဒၣ်သ့ၣ်တဖၣ်ဖဲမုၢ်နံၤဝဲနံၤန့ၣ် အိၣ်ဘှံးဝဲ ဒီးတမၤတၢ်ဘၣ်န့ၣ်လီၤ. အဃိဒီးပကတဲလၢကစၢ်ယွၤတဲပှၤ Saturday န့ၣ် မ့ၢ် Sabbath day အိၣ်ဘှံးအနံၤလီၤန့ၣ် ပတဲအီၤလၢလၢပှဲၤပှဲၤတသ့ဘၣ်. ဒ်န့ၣ်အသိးလီၤ. မုၢ်အိၣ်ဘှံးနံၤန့ၣ် မ့ၢ်ခရံာ်ဂဲၤဆၢသမူထီၣ်က့ၤအမုၢ်နံၤ, မ့ၢ်ကစၢ်အမုၢ်နံၤ, အဝဲစ့ၢ်ကီးဖျါဝဲဒၣ်လၢလံာ်စီဆှံပူၤ ကစၢ်အမုၢ်နံၤ. အဃိဒီး လၢ Sunday မုၢ်ခီၣ်ထံးအနံၤ, ကစၢ်ယ့ၣ်ၡူးခရံာ်အတၢ်မၤတၢ်သ့ဒီးဂဲၤဆၢသမူထီၣ်က့ၤအနံၤ, ပပာ်အီၤဒ်မုၢ်အိၣ်ဘှံးအနံၤအီၤ တသ့စ့ၢ်ကီးဘၣ်န့ၣ်ဧါ. မ့ၢ်တၢ်လၢအထီဒါဒီး Saturday န့ၣ်ဧါ. ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်လၢပသ့ၣ်ညါတမံၤန့ၣ် Saturday ဂ့ၤဂ့ၤ, Sunday ဂ့ၤဂ့ၤ, ကဘၣ်မ့ၢ်မုၢ်နံၤလၢပကဘၣ်အိၣ်ဘှံးအီၤ လၢပတၢ်အိၣ်မူအဂီၢ်န့ၣ်လီၤ. ကစၢ်ယွၤတဲဘၣ်ပှၤဒၣ်လၢ နွံသီအကျါတသီန့ၣ် နကဘၣ်အိၣ်ဘှံး. အဃိဒီး ပှၤလၢအပာ်လၢ Saturday ဒ်ပှၤယူဒၤလၢပျၢၤသ့ၣ်တဖၣ်ပာ်လီၤအကျဲန့ၣ်အသိး okay, no problem. ဒ်န့ၣ်အသိး ပှၤလၢအပာ်လီၤဝဲဒၣ်ကစၢ်ခရံာ်အတၢ်ဂဲၤဆၢသမူထီၣ်က့ၤ ဒ်အမ့ၢ်ကစၢ်အမုၢ်နံၤ, ဒီးအိၣ်ဘှံး ပာ်မုၢ်တနံၤဒ်မ့ၢ်တၢ်စီဆှံလီၤ. Okay, အဃိဒီးလၢယဲယဂီၢ်န့ၣ် တၢ်ဂ့ၢ်ကီဒိၣ်ဘၣ်န့ၣ်လီၤ. တၢ်နီၢ်နီၢ်ဒၣ်လဲာ်န့ၣ် ပာ်ဝဲမုၢ်နံၤတမ့ၢ် Saturday, တမ့ၢ် Sunday ဘၣ်, ပာ်ဝဲဒၣ်လၢ Wednesday. မ့မ့ၢ်ဒ်န့ၣ်စ့ၢ်ကီးန့ၣ် လၢယဂီၢ်တၢ်ဂ့ၢ်ကီဒိၣ်ဘၣ်န့ၣ်လီၤ. နာ်သက့ဒီး တၢ်အကါဒိၣ်န့ၣ် ပဘၣ်သ့ၣ်ညါလၢကစၢ်ယွၤဟ့ၣ်ပှၤ တၢ်ဟ့ၣ်အဂံၢ်တမံၤ လၢပကအိၣ်ဘှံးအဂီၢ်, 7 သီအကျါတသီဒုး ပကဘၣ်အိၣ်ဘှံး အဝဲန့ၣ်ဒုး မ့ၢ်တၢ်လၢပမၤလိန့ၢ်အီၤန့ၣ်လီၤ. အဃိဒီး 1 မိၤၡ့အဆၢဒိၣ် 2 အဆၢဖိ 3 န့ၣ် ကစၢ်ယွၤတဲဒ်အံၤလီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်, ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲဒၣ်လၢမုၢ်တနံၤန့ၣ်လၢကယဲၢ်အတၢ်မၤလၢအတ့ဝဲ, ဒီးမၤဝဲခဲလၢာ်လီၤ. တတဲဝဲ Sunday, တတဲဝဲ Saturday, တတဲဝဲ Wednesday ဘၣ်, တဲဝဲဒၣ်လၢ မုၢ်နွံနံၤတနံၤ, မုၢ်နွံနံၤတနံၤ. အဝဲန့ၣ် အဃိဒီးပဝဲတနီၤနီၤ ပဘၣ်လီၤတၢ်မၤလၢ Saturday, ဒီးပအိၣ်ဘှံးလၢအိၣ်ဘှံးနံၤ, တနီၤနီၤပဘၣ်လီၤတၢ်မၤလၢ Sunday, ဒ်လဲၣ်ဂ့ၤဒ်လဲၣ်ဂ့ၤ, အကါဒိၣ်လၢတသီဒုး လၢကစၢ်ယွၤအဂီၢ် ပကဘၣ်ပာ်အီၤ, ပကဘၣ်ပာ်စီဆှံအီၤဒုး အဝဲန့ၣ်ဒုးမ့ၢ်တၢ်အကါဒိၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 20 အဆၢဖိ 19 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါတဲဝဲဒၣ်လဲၣ်န့ၣ်, မၤသးဒ်န့ၣ်ဒီး, လၢမုၢ်နွံနံၤအကျါ မုၢ်ခီၣ်ထံးတနံၤန့ၣ်, ဘၣ်မုၢ်ဟါလီၤ, ဒီးမ့ၢ်အပျံၤပှၤယူဒၤဖိသတးဒီး, အဝဲန့ၣ်မ့ၢ်လၢပျံၤပှၤယူဒၤဖိသတးဒီး, အပျဲၢ်အဘီၣ်အိၣ်ဖှိၣ်ရိဖှိၣ်ကးတံာ်ဃာ်တြဲၤအဖၢမုၢ်ဒီး, ယ့ၣ်ၡူးဟဲဒီးဆၢထၢၣ်လၢအကျါလၢတၢ်အသးကံၢ်ပူၤန့ၣ်လီၤ. အဝဲန့ၣ်တမ့ၢ်လၢတၢ်ဂုၤတၢ်ဂၤဘၣ်, ခီဖျိလၢမုၢ်နွံနံၤအကျါ မုၢ်ခီၣ်ထံးတနံၤ, အဃိဒီးအဝဲန့ၣ်ဖျါလၢ လံာ်စီဆှံ လီၢ်လံၤတကတြူၢ်အီၤန့ၣ်, မုၢ်အိၣ်ဘှံးနံၤန့ၣ် ဖျါဒ်မ့ၢ် Saturday, ဖဲလၢ လံာ်စီဆှံအသီတကတြူၢ်အီၤန့ၣ် မုၢ်အိၣ်ဘှံးနံၤဖျါလၢဝဲဒၣ်လၢ မုၢ်ခီၣ်ထံးနံၤ လၢမ့ၢ်ဝဲဒၣ် Sunday န့ၣ်လီၤ. အဃိဒီးယတဲ တၢ်ခံခါလီၤန့ၣ်မ့ၢ် လံာ်စီဆှံပာ်ဖျါအဃိဒီး ယတူၢ်လိာ်အီၤသ့ကိးခါဒဲးစ့ၢ်ကီးန့ၣ်လီၤ. နာ်သက့ဒီးအကါဒိၣ်လၢ မုၢ်နွံနံၤအကျါတသီဒုး ကဘၣ်မ့ၢ်လၢကစၢ်ယွၤအဂီၢ်န့ၣ်လီၤ. ဒ်န့ၣ်အသိးလီၤ မၤတၢ်အဆၢဒိၣ် 20 အဆၢဖိ 7 စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် ဒီးနွံနံၤအကျါ မုၢ်ခီၣ်ထံးန့ၣ် ပကအိၣ်ဖှိၣ်ရိဖှိၣ်ဒ်သိးကစိာ်ဘျဲအကိၣ်, ဒီးစီၤပီလူးသးကဟးထီၣ်လၢမုၢ်ဆ့ၣ်ထီၣ်တနံၤသတးဒီး စံၣ်တဲၤတဲလီၤတၢ်တုၤလၢဖးဖီမုၢ်လီၤ. အိၣ်ဘှံးအနံၤ လၢမ့ၢ်ဝဲဒၣ်မုၢ်ခီၣ်ထံး, အဝဲန့ၣ်အဝဲသ့ၣ်တဖၣ်ပာ်ဖှိၣ် ပာ်စီဆှံဝဲခီဖျိလၢ အီၣ်ကိၣ်အီစပံးထံ, ဒီးဖဲန့ၣ်န့ၣ် စီၤပီလူးစံၣ်တဲၤတဲလီၤတၢ်တုၤလၢဖးဖီမုၢ်လီၤ. 1 ကရံၣ်သူး အဆၢဒိၣ် 16 ဆၢဖိ 1 တုၤလၢ 2 စ့ၢ်ကီးန့ၣ် တဲဝဲဒၣ် ဒီးလၢတၢ်ထၢဖှိၣ်လၢပှၤစီဆှံတဖၣ်အဂီၢ်အဂ့ၢ်န့ၣ်, ဒ်ယမၤလိာ်တၢ်အိၣ်ဖှိၣ်တဖၣ်အိၣ်ဝဲလၢကလၤတံအသိးန့ၣ်, မၤသုဝဲဒ်န့ၣ်အသိးတက့ၢ်. ဒီးတုၤယဟဲ ဒ်သိးတၢ်ထၢဖှိၣ်အလီၢ်သုတအိၣ်တဂ့ၤဒီး, နွံနံၤအကျါမုၢ်ခီၣ်ထံးအနံၤ, မ်ပှၤပာ်ဖှိၣ်ပာ်တၢ် လၢတၢ်ပာ်ဖှိၣ်အလီၢ် ဖဲအဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိးကိးဂၤဒဲးတက့ၢ်. အဝဲန့ၣ်မ့ၢ်ဖးကဒါက့ၤလၢလံာ်စီဆှံအလီၢ်လံၤတကတြူၢ်န့ၣ် Saturday, ဒီးမ့မ့ၢ်လံာ်စီဆှံအသီတကတြူၢ်န့ၣ် မုၢ်ခီၣ်ထံးနံၤလၢမ့ၢ်ဝဲဒၣ် Sunday န့ၣ်လီၤ. လီၣ်ဖျါအဆၢဒိၣ် 1 :10, ယအိၣ်လၢသးအပူၤလၢကစၢ်အမုၢ်တနံၤ, ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢချၢၣ်ဃံဒ်ကွဲသီၣ်အသိး, ကစၢ်အမုၢ်တနံၤ မုၢ်ခီၣ်ထံးအနံၤန့ၣ် မ့ၢ်ဝဲဒၣ်ကစၢ်အမုၢ်တနံၤအဃိဒီး အိၣ်ဘှံးအနံၤန့ၣ် လံာ်စီဆှံပာ်ဖျါထီၣ်ဒ်မ့ၢ်စ့ၢ်ကီးကစၢ်အမုၢ်တနံၤ, ကစၢ်အမုၢ်တနံၤန့ၣ်လီၤ. အဃိဒီး ဖဲမုၢ်အိၣ်ဘှံးအနံၤအံၤ ကဘၣ်တၢ်ပာ်စီဆှံအီၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးအိၣ်ဘှံးလၢယွၤအဂီၢ်ထံးမဲာ်ညါလၢနီၢ်သးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. အဃိဒီးအဝဲန့ၣ်န့ၣ် ပဝဲဒၣ်ပှၤကူပှၤကညီ ပအိၣ်ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပမၤတၢ်ထီဘိန့ၣ်တသ့ဘၣ်. ပအိၣ်ဒီးပ limit, ပမ်သ့တၢ်ဘှံးပသးသ့. တုၤမ့ၢ်တၢ်ဘှံးပသးန့ၣ် တဘျီတခီၣ် ပမၤကမၣ်တၢ်သ့, ပကတိၤကမၣ်တၢ်သ့. အဃိဒီး ပလိၣ်ဘၣ်တၢ်အိၣ်ဘှံးအိၣ်သါ. အဃိဒီးကစၢ်ယွၤပာ်န့ၢ်ပှၤလီၤလီၤဆီဆီတၢ်ဟ့ၣ်အဂ့ၢ်လီၤ လၢပကအိၣ်ဘှံး, ဒ်သိးဒီး ပသုတသူၣ်အ့န့သးအ့န့, ဒ်သိးဒီးပဂံၢ်သုတလၢာ် ဘါသုတလၢာ်. ပာ်မူပတဲတၢ် ပှၤတနီၤနီၤမၤသံလီၤအသးလီၤ. မၤသံလီၤအသးစံးတၢ်န့ၣ် တၢ်အိၣ်ဘှံးအိၣ်သါတအိၣ် တၢ်သူၣ်လီသးကွံအဃိ အတၢ်မနုၤလဲၣ် ပဃ့တဘၣ်ဘၣ်. ဒ်တၢ်ဝဲန့ၣ်စ့ၢ်ကီး. အဃိဒီးမုၢ်အိၣ်ဘှံးအနံၤန့ၣ် ပကဘၣ်ပာ်စီဆှံအီၤဒ်လဲၣ်န့ၣ်, အဝဲန့ၣ် ကဘၣ်မ့ၢ်ဒၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတၢ်အိၣ်ဘှံးလၢကစၢ်ယွၤအဂီၢ်ထံးမဲာ်ညါလၢနီၢ်သးတၢ်ဂံၢ်တၢ်ဘါအဂီၢ် ဒ်န့ၣ်အသိးန့ၣ် မုၢ်အိၣ်ဘှံးနံၤအံၤ ကဘၣ်မ့ၢ်တၢ်လၢ ကတဲာ်ကတီၤနီၢ်ခိ နီၢ်ညါ ဒီးနီၢ်သးအတၢ်အိၣ်ဘှံး လၢပှၤတဂၤအတၢ်ဂံၢ်တၢ်ဘါ လၢပှဲၤကိးကပၤ လၢနွံသီ, လၢနွံအသီတနွံအဂီၢ်န့ၣ်လီၤ. အဝဲန့ၣ်န့ၣ် ပမ့ၢ်ပာ်သူၣ်ပာ်သးန့ၣ် စးထီၣ်လၢ Monday ပမၤ, Tuesday, Wednesday, Thursday, Friday, တုၤလၢ Saturday န့ၣ် နလီၤဘှံးလီၤ, နမ့ၢ်မၤနီၢ်ကီၢ်န့ၣ် နလီၤဘှံးလီၤ. တၢ်လၢအလီၤဘှံးလီၤတီၤဝဲန့ၣ်န့ၣ် အိၣ်ဘှံးက့ၤ, ဃံန့ၢ်က့ၤတၢ်ဂံၢ်တၢ်ဘါတသီ တသီ, တမ့ၢ်ထဲလၢအိၣ်ဘှံးလၢနီၢ်ခိဘၣ်, လၢနီၢ်ခိအဂံၢ်ဘါကလၢပှဲၤက့ၤအဂီၢ်ဘၣ်. ပသးအဂံၢ်ဘါစ့ၢ်ကီးန့ၣ်လိၣ်, အဃိဒီးပသးအဂံၢ်ဘါကလၢပှဲၤအဂီၢ် အကါဒိၣ်လၢ ပကမၤစၢၤပူၤက့ၤပသးဒီးကစၢ်ယွၤ. ခီပညီန့ၣ် နံၤအဂၤရၢန့ၣ် ပမၤစၢၤပူၤသးဒီးကစၢ်ယွၤတန့ၢ်ဘၣ်, ထဲပလဲၤက့ၤဖံးမၤလၢပတၢ်ဖံးတၢ်မၤသ့ၣ်တဖၣ်အပူၤန့ၣ် နာ်သက့ဒီး အကတီၢ်ဝဲဒၣ်တသီ, ဃုသီအကျါတသီဒီးပကဘၣ်မၤဆူၣ်ထီၣ်က့ၤပနီၢ်သး ပနီၢ်ခိ ပနီၢ်ညါသ့ၣ်တဖၣ်, အဝဲန့ၣ်မ့ၢ်တၢ်အကါဒိၣ်, မ့ၢ်တၢ်အကါဒိၣ်. ဒီးတၢ်ဝဲန့ၣ်န့ၣ် အဝဲပအိၣ်လၢခိပထူစံးဒီး အဝဲန့ၣ်မ့ၢ်တၢ်လဲၤတွံၢ်တခါလီၤ. ပဝဲပထူစံး စးထီၣ်လၢ Monday, Tuesday, ယကထူစံးသၢနံၣ်, တုၤလၢ Saturday န့ၣ် ပထူအါစံးတမုၢ်ထူၣ်လီၤ. ဒီးဟါခီန့ၣ် ပကတဲာ်ကတီၤက့ၤသး ပက့ၤက့ၤဆူတၢ်အိၣ်ဖှိၣ်, ပက့ၤကတဲာ်ကတီၤက့ၤပတၢ်အိၣ်မူ, ဒီးပှၤသးစၢ်ခါဒီး ပကၠီၣ်ခွါယဲၢ်ဖိတၢ်ဖိ, ဒီးပက့ၤရ့လိာ်ပသးဒီး နအိၣ်ဘှံးန့ၣ် ပဘူၣ်သကိးဘါသကိး အိၣ်ဘှံးအိၣ်သါ တပဂံၢ်ပဘါက့ၤထီၣ်က့ၤ Monday ဒီး ပမၤက့ၤန့ၣ်လီၤ. ဒီးယပာ်သူၣ်ပာ်သး ပမၤဒ်န့ၣ် ပအိၣ်ဘှံးတသီ, ပမၤတၢ်ဃုသီ, ဒီးပမၤအီၤဒီးဝံၤလီၤ. နာ်သက့ဒီး ပှၤလၢအမၤဝဲနွံသီ ပှၤအံၤတဃၣ်ဝဲဒၣ်န့ၣ် တဲလဲၣ်န့ၣ်, သုဝဲပှၤခရံာ်ဖိလၢသုမၤတၢ် သုအိၣ်ဘှံးတသီနာ်က့ သုမၤတၢ်ဝံၤလၢပမဲာ်ညါ, ဒီးသုတၢ်လီၢ်တၢ်ကျဲဒိၣ်န့ၢ်ပှၤဒံး, ဝဲပမၤနွံသီလီၤလီၤ ပအိၣ်ဘှံးဒ်စၢ်မး ခီပညီန့ၣ် အဝဲသ့ၣ်မၤမၤမၤဒီး အိၣ်တၢ်ဘှံးအသးဒီး တအိၣ်ဘှံးအိၣ်သါမၤဝဲ ထဲသိးဒီးကန့ၢ်န့ၣ်တန့ၢ်ဘၣ် အဒ်စၢ်မး. အဃိဒီးတၢ်ဝဲန့ၣ်မ့ၢ်အိၣ်ဘှံးနံၤန့ၣ်မ့ၢ် အကစၢ်ယွၤအတၢ်ဟ့ၣ်လၢပကအိၣ်ဘှံး လၢပကမၤဆူၣ်ထီၣ်က့ၤ ပနီၢ်ခိအဂံၢ်ဘါ, ပကမၤလၢပှဲၤက့ၤ ပနီၢ်ခိအဂံၢ်ဘါ, ပနီၢ်သးအဂံၢ်ဘါ, ပနီၢ်ညါအဂံၢ်ဘါသ့ၣ်တဖၣ် အဝဲန့ၣ်မ့ၢ်တၢ်လၢအလိၣ်အဃိဒီး အန့ၣ်ကစၢ်ယွၤကတဲာ်ကတီၤဝဲတၢ်ဟ့ၣ်. အဃိဒီးဖဲလံာ်သၢမိၤၡ့အဆၢဒိၣ် 23 အဆၢဖိ 3 န့ၣ် ဃုနံၤန့ၣ် ပှၤဘၣ်မၤတၢ်လီၤ. မ့မ့ၢ်နွံနံၤတနံၤန့ၣ် မ့ၢ်အိၣ်ဘှံးအနံၤတၢ်အိၣ်ဘှံး, တၢ်မၤဘူၣ်အနံၤစီဆှံ, သုတမၤတၢ်နီတမံၤလၢအပူၤတဂ့ၤ, မ့ၢ်ယွၤအတၢ်အိၣ်ဘှံးလၢသုအိၣ်သုဆိးအလီၢ်တပူၤလၢ်လၢ်န့ၣ်လီၤ. ဒီးလီၤဆီဒၣ်တၢ် လၢဘၣ်ဃးဒီးနွံနံၤတနံၤ မ့ၢ်အိၣ်ဘှံးအနံၤဝဲန့ၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပက celebrate, ပက observe ဝဲဒ်လဲၣ်န့ၣ် ဖျါဝဲဒၣ်လီၤလီၤဆီဆီဖဲဝံယၡါယၤအဆၢဒိၣ် 58 ဆၢဖိ 3, 13 တုၤလၢ 14, ဖဲန့ၣ်တဲဝဲဒၣ်ဒ်လဲၣ်န့ၣ် လၢအိၣ်ဘှံးအနံၤန့ၣ် နမ့ၢ်ဃၣ်ကွံာ်နခီၣ်လၢတၢ်မၤဘၣ်နသးဒၣ်နဲ လၢယမုၢ်နံၤစီဆှံအပူၤ, ဒီးနမ့ၢ်ကိးအိၣ်ဘှံးနံၤလၢတၢ်သူၣ်ဖှံသးညီ, ယွၤအတၢ်စီဆှံလၢတၢ်ယူးယီၣ်အလီၢ်, ဒီးတပိာ်ဘၣ်နကျဲဒၣ်နဲ, ဒီးတထံၣ်န့ၢ်ဘၣ်နတၢ်မုာ်ဒၣ်နဲ, ဒီးတကတိၤဘၣ်နတၢ်ကတိၤဒၣ်နဲသတးဒီး, နမ့ၢ်မၤလၤကပီၤအီၤဒီး နကသူၣ်ဖှံသးညီလၢယွၤအပူၤ, ဒီးယကဒုးဒိးနၤလၢတၢ်အလီၢ်ထီၣ်ထီလၢဟီၣ်ခိၣ်ချၢအဖီခိၣ်, ဒီးယကဒုးအီၣ်နၤလၢနပၢ်စီၤယၤကိာ်အတၢ်န့ၢ်သါန့ၣ်လီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်န့ၣ်လီၤ. အဝဲန့ၣ် တၢ်လၢကစၢ်ယွၤအဲၣ်ဒိးဝဲဒၣ်လၢအိၣ်ဘှံးအနံၤယဲန့ၣ်န့ၣ် ပကဘၣ် observe အီၤဒ်လဲၣ်. တၢ်တခါန့ၣ် ပကဘၣ်ဃၣ်ကွံာ်ပခီၣ်လၢ တၢ်မၤဘၣ်ပသးဒၣ်ပဝဲ ဖဲမုၢ်နံၤနံၤဝဲန့ၣ်, ခီပညီန့ၣ်န့ၣ် ပတဘၣ်မၤတၢ်လၢအထီဒါကစၢ်ယွၤအသး, ဒီးပတဘၣ်မၤတၢ်ဖဲဒၣ်ပသးဘၣ်. ဒီးနမ့ၢ်ကိးအိၣ်ဘှံးနံၤလၢတၢ်သူၣ်ဖှံသးညီ ယွၤအတၢ်စီဆှံ, အဃိဒီးမုၢ်အိၣ်ဘှံးနံၤဝဲန့ၣ်န့ၣ် ကဘၣ်မ့ၢ်တၢ်လၢဟဲစိာ်န့ၢ်ပှၤတၢ်သးခု တၢ်သူၣ်ဖှံသးညီ, ဒီးမုၢ်နံၤဝဲန့ၣ်ကဘၣ်မ့ၢ်မုၢ်နံၤအစီအဆှံ လၢတၢ်ယူးယီၣ်အလီၢ်, ဒီးပကဘၣ်ပိာ်ကျဲ, ပကဘၣ်ပိာ်ကစၢ်ယွၤအကျဲ, ဒီးတမ့ၢ်ဘၣ်ပကျဲဒၣ်ပဝဲဘၣ်. ပတဘၣ်ကွၢ်လၢပတၢ်မုာ်အဂီၢ်, အိၣ်ဘှံးနံၤအဃိဒီးယအိၣ်ဘှံးလီၤ, ယအိၣ်ဘှံးအဃိဒီး ပကဟးမၤမုာ်လီၤပသးဒ်န့ၣ် တမ့ၢ်ဘၣ်, တမ့ၢ်ဘၣ်. ဒ်သိးတၢ်ကတိၤ, တၢ်ကတိၤ ကဘၣ်မ့ၢ်တၢ်လၢအမၤလၤကပီၤကစၢ်ယွၤ, ဒ်ပစံးတၢ်သိး တၢ်လၢပမၤအီၤတမံၤလၢ်လၢ်န့ၣ် ကဘၣ်မ့ၢ်လၢကစၢ်ယွၤအလၤကပီၤအဂီၢ်, ကဘၣ်မ့ၢ်လၢကစၢ်ယွၤအလၤကပီၤအဂီၢ်. အဃိဒီး ကစၢ်ယ့ၣ်ၡူးခရံာ်န့ၣ် တမ့ၢ်ဟဲမၤဟးဂီၤတၢ်သူၣ်တၢ်သးဘၣ်, ဟဲမၤလၢထီၣ်ပှဲၤထီၣ်ဝဲလီၤ. အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ် အဝဲဒၣ်ဖဲမုၢ်အိၣ်ဘှံးနံၤန့ၣ် မၤလၤကပီၤကစၢ်ယွၤ နီၢ်ခိအဂံၢ်ဘါတအိၣ်လၢၤ, အဝဲန့ၣ်နအိၣ်ဘှံးနံၤမ့ၢ်ဒၣ်လၢနကန့ၢ်က့ၤတၢ်ဂံၢ်တၢ်ဘါအဃိဒီး, လၢပမၤတၢ်ကန့ၢ်အဂီၢ် အဝဲဘၣ်အီၣ်ဝဲလီၤ. ဘၣ်အီၣ်ဝဲလီၤ ဘၣ်မၤဝဲလီၤ. လၢအိၣ်ဘှံးနံၤ နမ့ၢ်တမၤမူထီၣ်က့ၤတၢ်န့ၣ် နမ့ၢ်တမၤဘျါက့ၤတၢ်န့ၣ် အိၣ်ဒၣ်ပှၤတဂၤန့ၣ်ကသံလီၤ. အဃိဒီး ပှၤအသံ ဒီးပှၤလၢအမူန့ၣ် ခံခါန့ၣ် ကဂ့ၤဒိၣ်ဖဲလဲၣ်တခါလဲၣ်. နကပျဲပှၤသံခီလီၤဒ်န့ၣ်ဧါ, မ့တမ့ၢ်ဘၣ်ဒီး နကပျဲပှၤလၢအမူ ဒီးနကမၤတၢ်ဖဲအိၣ်ဘှံးနံၤ, အဃိဒီးတၢ်ခံခါန့ၣ် ဒီးတၢ်ပာ်စီဆှံမုၢ်အိၣ်ဘှံးနံၤဖဲန့ၣ်န့ၣ် အဲၣ်ဒိးတဲဝဲဒၣ် အဝဲန့ၣ် original ကစၢ်ယွၤတဲဝဲဒၣ် ပကဘၣ်မၤလၤကပီၤကစၢ်ယွၤ, မၤလၤကပီၤကစၢ်ယွၤ နမ့ၢ်ထံၣ်တၢ်လိၣ်ဘၣ်နီၢ်နီၢ် လၢကစၢ်ယွၤအလၤကပီၤအဂီၢ်ဒ်န့ၣ် တဘၣ်မၤဒ်ကစၢ်ယွၤတဲဝဲဒၣ်အသိး, ဒီး မုၢ်အိၣ်ဘှံးနံၤ တမ့ၢ် holiday ဘၣ်, holy day, အဝဲန့ၣ် original န့ၣ် နာ်သက့ဒီး တၢ်မၤလိဘၣ်ထွဲဒီးမုၢ်အိၣ်ဘှံးနံၤအဂုၤအဂၤတဖၣ်န့ၣ် ဘၣ်တၢ်မၤအါထီၣ်ဒၣ်လၢခံခီဖျိ ပှၤယူဒၤဖိသ့ၣ်တဖၣ်အတၢ်သိၣ်တၢ်သီန့ၣ်လီၤ. တဘၣ်တဲလၢန့ၣ်အဂၤန့ၣ် အခီၣ်ထံးတၢ်မၤလိအထံၣ် 10 ဒီးလၢခံန့ၣ်အါထီၣ်ဝဲအဘီတဖၣ်ဘၣ်အဘီ အဘီတဖၣ်အဘီ အဃိဒီးဖဲလံာ်မးသဲအဆၢဒိၣ် 12 အဆၢဖိ 2, လူၤကၣ်အဆၢဒိၣ် 14 အဆၢဖိ 3, ယိၤဟၣ်အဆၢဒိၣ် 5 အဆၢဖိ 10, ယိၤဟၣ်အဆၢဒိၣ် 9 အဆၢဖိ 14, မၢ်ကူးအဆၢဒိၣ် 2 23 န့ၣ် အါတက့ၢ်ပာ်ဖျါဒီးကစၢ်ယ့ၣ်ၡူးခရံာ် မၤတၢ်လၢအိၣ်ဘှံးနံၤ, ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ် အဝဲန့ၣ်အီၣ်တၢ်လၢအိၣ်ဘှံးနံၤ, အဃိဒီးအဝဲန့ၣ်တမ့ၢ်ကစၢ်ယ့ၣ်ၡူးခရံာ်မၤကမၣ်တၢ်သိၣ်တၢ်သီဘၣ်ထွဲဒီးမုၢ်အိၣ်ဘှံးနံၤန့ၣ်ဘၣ်, မ့ၢ်မၤလၢထီၣ်ပှဲၤထီၣ်ဝဲတခီန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်မၤ ကစၢ်ခရံာ်တၢ်မၤသ့ၣ်တဖၣ်န့ၣ် မ့ၢ်တၢ်လိၣ်ဘၣ်နီၢ်နီၢ်, ဒီးကစၢ်ယ့ၣ်ၡူးခရံာ်မၤဝဲလၢတၢ်လိၣ်ဘၣ်နီၢ်နီၢ်လၢတၢ်သးကညီၤအပူၤန့ၣ်လီၤ. အဃိဒီး လံာ်ရိမ့ၤအဆၢဒိၣ် 14 အဆၢဖိ 5 တုၤလၢ 6 န့ၣ် ပှၤတဂၤစံၣ်ညီၣ်ဝဲလၢမုၢ်နံၤဝဲန့ၣ် ဂ့ၤန့ၢ်မုၢ်နံၤအဂၤတဖၣ်တက့ၢ်လီၤ. ဒီးပှၤတဂၤစံၣ်ညီၣ်ဝဲလၢကိးမုၢ်နံၤန့ၣ် ဂ့ၤဒ်သိးသိးလီၤ. မ်ပှၤနာ်ဝဲလၢလၢပှဲၤပှဲၤလၢအသးဒၣ်ဝဲကိးအဂၤဒဲးတက့ၢ်. ပှၤလၢအတိၢ်န့ၢ်မုၢ်တနံၤန့ၣ် တိၢ်ဝဲလၢယွၤအဃိ, ဒီးပှၤလၢအတတိၢ်ဘၣ်မုၢ်တနံၤန့ၣ် တတိၢ်ဘၣ်ဝဲ မ့ၢ်လၢယွၤအဃိလီၤ. ဒီးပှၤလၢအအီၣ်တၢ်န့ၣ် အီၣ်တၢ်လၢကစၢ်ယွၤအဃိလီၤ. အဂ့ၢ်ဒ်အံၤ, မ့ၢ်အစံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. ဒီးပှၤလၢအတအီၣ်ဘၣ်တၢ်န့ၣ် တအီၣ်ဘၣ်ဝဲ မ့ၢ်လၢယွၤအဃိ, ဒီးစံးထီၣ်ပတြၢၤယွၤအဘျုးအဖှိၣ်. အခီပညီန့ၣ် မုၢ်အိၣ်ဘှံးအနံၤ ပမၤတၢ်ဂ့ၤ ပတမၤတၢ်ဂ့ၤန့ၣ် မ့မ့ၢ်လၢကစၢ်ယွၤအဂီၢ်အဃိန့ၣ် ဂ့ၤခဲလၢာ်လီၤ. နာ်သက့ဒီး လၢအိၣ်ဘှံးအနံၤ ပမ့ၢ်တမၤတၢ်နာ်သက့ဒီး မ့မ့ၢ်ဒၣ်လၢပဂီၢ် ဒီးလၢတမ့ၢ်လၢကစၢ်ယွၤအဂီၢ်န့ၣ် တဂ့ၤဘၣ်. အဝဲလံာ်စီဆှံတဲဝဲဒၣ်ဒ်န့ၣ်လီၤ. အဃိဒီး ပှၤကတဲဝဲဒၣ် မုၢ်နံၤ Saturday န့ၣ်ဂ့ၤဒိၣ်န့ၣ် Sunday, Sunday န့ၣ်ဂ့ၤဒိၣ်, မ့ၢ်တဘၣ်တၢ်လၢတဲ မုၢ်နံၤကိးဒ်န့ၣ်ဂ့ၤယၤဒ်သိးသိးလီၤ. တမ့ၢ်ဘၣ်. အဃိဒီးပှၤလၢအနာ်ဝဲလၢလၢပှဲၤပှဲၤလၢအသးဒၣ်ဝဲကိးဂၤဒဲးတက့ၢ်. မ်သုတိၢ်န့ၢ်မုၢ်တနံၤန့ၣ် တိၢ်ဝဲလၢကစၢ်ယွၤအဃိ, နမ့ၢ်ပာ်အီၤလၢမ့ၢ် Saturday န့ၣ် ပာ်အီၤဒ်မ့ၢ်ကစၢ်ယွၤအဂီၢ်, နမ့ၢ်ပာ်လၢ Sunday လၢပာ်အီၤဒ်ကစၢ်ယွၤအဂီၢ်, ဒီးမုၢ်နံၤဒ်သိးသိးန့ၣ် တဒ်သိးသိးဘၣ်, မုၢ်နံၤဝဲန့ၣ်န့ၣ် ကဘၣ်လီၤဆီဒီးနံၤအဂၤ, ဒီးနမ့ၢ်အီၣ်တၢ်မ့ၢ်ဂ့ၤ, နမ့ၢ်မၤတၢ်မ့ၢ်ဂ့ၤ, မ့မ့ၢ်လၢကစၢ်ယွၤအဂီၢ် ဖဲမုၢ်နံၤဝဲန့ၣ်န့ၣ်န့ၣ် အဝဲန့ၣ်မ့ၢ်တၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိဒီး မုၢ်အိၣ်ဘှံးနံၤလိၣ်ဝဲသပှၢ်တၢၢ်လၢကစၢ်ယွၤအစုတၢ်ဘၣ်တ့တဖၣ်အဂီၢ်န့ၣ်လီၤ. ပှၤကူပှၤကညီ စံၣ်ဧိၤပှဲၤဧိၤ တၢ်ဖိတၢ်လံၤ သ့ၣ်မုၢ်ဝၣ်ဘိ ထိၣ်ဖိလံၣ်ဖိ ထံကျိထံကွၢ်ဒီးဒံၣ်ဧိၤညၣ်ဧိၤ တမံၤစုာ်စုာ်လိၣ်ဘၣ်တၢ်အိၣ်ဘှံးန့ၣ်လီၤ. အဃိဒီး မုၢ်အိၣ်ဘှံးအနံၤဝဲန့ၣ်န့ၣ် တမ့ၢ်ထဲလၢ နၤယၤပှၤကူပှၤကညီအဂီၢ်ဘၣ်, မ့ၢ်လၢကစၢ်ယွၤအစုတၢ်ဘၣ်တ့ခဲလၢာ်အဂီၢ်. အဃိဒီးတနံၤညါအံၤ ပမၤတၢ်ပထူစံာ်, နံၤညါခါပထူစံာ်တနံၣ်တဘျီ, အခဲအံၤပထူစံာ်တနံၣ်သၢဘျီ, ဒီးယဆိကမိၣ်က့ၤ လၢညါခါပထူစံာ်တနံၣ်တဘျီဒီးပထူစံာ်တနံၣ်သၢဘျီ, ပအီၣ်ဘၣ်အီဘၣ်လဲၣ် တလီၤဆီက့ၤဆီ. ဘၣ်မနုၤတလီၤဆီလဲၣ်န့ၣ် ဟီၣ်ခိၣ်အသိပှီၤသ့ၣ်တဖၣ်တုၤလၢ ဟီၣ်ခိၣ်တအိၣ်ဘှံးဘၣ်အီၤ လီၤမုၢ်စံးသး, တၢ်ဖိတၢ်လံၤလၢစးတအိၣ်ဘှံးဘၣ်ဒီး ထဲသိးဒီးမၤတၢ်ကနံၣ်န့ၣ်တန့ၢ်လၢၤဘၣ်, ဒီးပမၤလၢာ်ဂီၤလၢာ်ဆၢကတီၢ်လီၤ. သ့ၣ်မုၢ်ဝၣ်ဘိဒီးနာ်က့တဒုးအိၣ်ဘှံးအီၤ, ဒီးကျီကိးမုၢ်နံၤကိးမုၢ်နံၤ, ဒ်စၢ်မ့ၢ်ဝဲနီၤ. အဃိဒီးတၢ်ခဲလၢာ်န့ၣ် လိၣ်ဘၣ်တၢ်အိၣ်ဘှံး, အဃိဒီးကစၢ်ယွၤပာ်လီၤ မုၢ်နံၤတနံၤမ့ၢ်ကစၢ်ယွၤအတၢ်ဟ့ၣ်လၢအစုတၢ်ဘၣ်တ့သ့ၣ်တဖၣ်အဂီၢ်န့ၣ်လီၤ. ခံ, တၢ်မၤလိတထံၣ်အတၢ်တြီဘၣ်ပှၤ, မ့မ့ၢ်ဒ်တၢ်မၤလိတထံၣ်တြီပှၤလၢတၢ်မနုၤအဂီၢ်လဲၣ်. မုၢ်အိၣ်ဘှံးနံၤတြီဝဲ ပ ပှၤဒ်သိးပသုတမၤတရီတပါယွၤအမုၢ်နံၤ လၢတၢ်ဖံးတၢ်မၤ လၢတၢ်ဆိကမိၣ်ဆိကမး ဒီးလၢတၢ်စံးတၢ်ကတိၤတဖၣ် ဒ်သိးပနီၢ်သးကသီထီၣ်ဆူၣ်ထီၣ် ခီဖျိတၢ်ဘူၣ်ထီၣ်ဘါထီၣ်အဃိ, ဒီးတြီပှၤလၢတၢ်ကမၤဒ်ဝံၤဒ်ဝီၤပတၢ်ဃူ ပတၢ်ယူးယီၣ်ပသး ပတၢ်ယူာ်ဃီၤပသးဆူကစၢ်ယွၤန့ၣ်လီၤ. အဃိဒီးယဃ့စက့လး အဆၢဒိၣ် 22 အဆၢဖိ 26 ဖဲန့ၣ် ပမ့ၢ်ဖးက့ၤန့ၣ် ပကထံၣ်ဘၣ်. ဒီးလီၤဆီဒၣ်ဖဲယံးရမံယၤအဆၢဒိၣ် 17 အဆၢဖိ 21 ဖဲတဲတၢ်မနုၤန့ၣ် ပကဘၣ်ပလီၢ်ပသးဒ်သိးပသုတဟဲစိာ်တၢ်ဝံဃၢလၢအိၣ်ဘှံးအနံၤတဂ့ၤ. န့ၣ်တၢ်မၤလိတထံၣ်န့ၣ်တြီပှၤ ပတဘၣ်မၤတကဆှီဘၣ်ယွၤအမုၢ်နံၤ, ယွၤအမုၢ်အိၣ်ဘှံးအနံၤတဂ့ၤ. ခီပညီန့ၣ် မုၢ်အိၣ်ဘှံးနံၤန့ၣ် ကဘၣ်မ့ၢ်လၢတၢ်စီဆှံအဂီၢ်, ကဘၣ်မ့ၢ်လၢကစၢ်ယွၤအဂီၢ်, တဘၣ်မၤတကဆှီတဂ့ၤ. ပမ့ၢ်ဖးက့ၤ ဃ့စက့လး အဆၢဒိၣ် 23, 38 န့ၣ်, ဒီးပမ့ၢ်ဖးက့ၤလၢလံာ်စီဆှံအဂုၤအဂၤလံမ့ၢ် 13, 15 လၢ 17 တၢ်ရဲၣ်န့ၣ် ပကထံၣ်ဘၣ်အီၤစ့ၢ်ကီးန့ၣ်လီၤ. အဃိဒီး ယဃ့စက့လး 22, 26 န့ၣ်န့ၣ် အပှၤလုၢ်တၢ်အဒိၣ်တဖၣ်န့ၣ် လုၢ်သ့ၣ်ခါပတာ်ယတၢ်သိၣ်တၢ်သီ, ဒီးမၤဘၣ်အၢယတၢ်စီဆှံတဖၣ်, ဒီးတနီၤဖးဘၣ်တၢ်စီဆှံဒီးတၢ်ဘၣ်အၢအဆၢဘၣ်, ဒီးတဒုးနဲၣ်ဘၣ်တၢ်ကဆှီဒီးတၢ်တကဆှီဘၣ်အဆၢဘၣ်, ဒီးပာ်သဒၢအမဲာ်လၢယမုၢ်အိၣ်ဘှံးအနံၤတဖၣ်, ဒီးယဘၣ်တၢ်မၤဘၣ်အၢယၤ. အဃိဒီး ခီပညီန့ၣ် ကစၢ်ယွၤသိၣ်လိပှၤ ပမၤကမၣ်ဘၣ်တၢ် အဃိဒီးတၢ်မၤလိတထံၣ်တြီပှၤ ဒ်သိးဒီး ပသုတမၤ အဝဲန့ၣ်ခီပတာ်ဘၣ်ကစၢ်ယွၤအတၢ်သိၣ်တၢ်သီ, အဝဲန့ၣ်မ့ၢ်တၢ်အကါဒိၣ်န့ၣ်လီၤ. အဃိဒီးတၢ်မၤလိတထံၣ်တြီပှၤဒ်သိးဒီး ပသုတလီၤဘှံးလီၤတီၤ တုၤပရ့ဒီးယွၤတကဲလၢၤဘၣ်, တုၤပမၤက့ၤတၢ်ဘၣ်ယွၤအသးတသ့လၢၤဘၣ်, ဒီးတုၤပကဒူးကဒ့ၣ်တၢ်ဒီးမၤကမၣ်ယွၤခီဖျိပလီၤဘှံးအဃိန့ၣ်လီၤ. အဃိဒီး တုၤမ့ၢ်ပမၤတၢ်ကိးနံၤကိးနံၤကိးနံၤ ပမၤသံလီၤပသး ပလီၤဘှံး ဒီးပရ့ဒီးကစၢ်ယွၤတၢ်ဆၢကတီၢ်တအိၣ်လၢၤ, အန့ၣ်တုၤမ့ၢ်နလီၤဘှံးန့ၣ် နသးအ့န့ နကဒူးကဒ့ၣ်တၢ် တုၤနပာ်ဒံးပာ်ကမၣ်ဆူကစၢ်. အဃိဒီးတၢ်မၤလိတထံၣ်တြီပှၤ ဒ်သိးဒီး ပကအိၣ်ဒီး ပကမၤန့ၢ်တၢ်အိၣ်ဘှံး ဒီးပသးအဂံၢ်ဘါကဆူၣ်ထီၣ်, ပနီၢ်ခိအဂံၢ်ဘါကဆူၣ်ထီၣ်, ဒီးပနီၢ်ညါအဂံၢ်ဘါကဆူၣ်ထီၣ်, ဒ်သိးဒီးပတၢ်ဆိကမိၣ်ဆိကမး ပတၢ်အိၣ်မူ ကလဲၤသးဘၣ်ဂံၢ်ဘၣ်ဘါအဂီၢ်န့ၣ်လီၤ. ဒ်သိးတၢ်မၤလိတထံၣ်တြီပှၤဒ်သိးဒီး ပသုတကၢၢ်တဂ့ၤ, ဒီးပသုတမၤသံလီၤပသးတဂ့ၤန့ၣ်လီၤ. အဂ့ၢ်ဒ်အံၤ ယွၤဘၣ်အသးလၢပကမၤတၢ်ဒီး ပကအိၣ်ဘှံးခံမံၤလၢာ်န့ၣ်လီၤ. အဃိဒီး တၢ်မၤလိဝဲအံၤန့ၣ် ခီဖျိတဲလၢအိၣ်ဘှံးလီၤ စ့ၢ်ကီး တမ့ၢ်လၢ အါဘ့ တၢ်ကၢၢ်တၢ်ကျူ ဒီးပသုတမၤတၢ်တဂ့ၤအဂီၢ်န့ၣ်ဘၣ်. မ့မ့ၢ်တၢ်မၤလိတထံၣ်တဲပှၤ ဃုသီန့ၣ်သုဘၣ်မၤတၢ်လီၤ. နာ်သက့ဒီး တၢ်မၤလိတထံၣ်အံၤ တြီပှၤဒ်သိးဒီး ပသုတအိၣ်ဘှံးတဂ့ၤစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ ပကဘၣ်အိၣ်ဘှံး, ဒီးတၢ်ဝဲန့ၣ်မ့ၢ်တၢ်လၢကဘၣ်ကစၢ်ယွၤသးစ့ၢ်ကီးန့ၣ်လီၤ. အဃိဒီး တၢ်မၤလိတထံၣ်တြီပှၤဒ်သိးဒီး ပသုတပာ်မုၢ်နံၤလီၤဆီအံၤ ဒ်သိးပှၤယူဒၤဖိလၢပျၢၤတဖၣ်အမုၢ်နံၤတဂ့ၤ. ခီပညီန့ၣ် မုၢ်နံၤဝဲန့ၣ်မၤဂ့ၤဒိၣ်, Saturday မၤဂ့ၤဒိၣ်, Sunday မၤဂ့ၤဒိၣ်, သုတမ့ၢ်ဒ်န့ၣ်တဂ့ၤ. မ့မ့ၢ်တၢ်မၤလိတထံၣ်မၤလိပှၤဒၣ်လၢ ပကဘၣ်မၤတၢ် ဒီးပာ်တၢ်အိၣ်ဘှံးအမုၢ်နံၤလၢကစၢ်ယွၤအဂီၢ်န့ၣ်လီၤ. သၢခါတခါဒီးအကတၢၢ်တခါလီၤ. ပမၤကမၣ်ဘၣ်တၢ်မၤလိသၢထံၣ်တထံၣ်အံၤသ့လၢစိၤဆၢကတီၢ်အံၤဒ်လဲၣ်. တၢ်တပာ်လီၤဆီမုၢ်အိၣ်ဘှံးအနံၤ, အဝဲအံၤန့ၣ် ပထံၣ်ဘၣ်အါတက့ၢ်လၢပဟံၣ်ပဃီ, လၢပတၢ်ဖံးတၢ်မၤအလီၢ်, လၢပ company အလီၢ်, ဒီးလၢပထံပကီၢ် အဝဲအံၤအနီၢ်နီၢ်န့ၣ် ပမ့ၢ်ကွၢ်ကဒါက့ၤလၢတကပၤန့ၣ် တၢ်မၤလိတထံၣ်အံၤ ဆၢထၢၣ်ဝဲဒၣ်လၢ labor ဒီးပှၤမၤတၢ်ဖိသ့ၣ်တဖၣ်အဂီၢ်, အဒိန့ၣ်ခဲန့ၣ် ပထူစံး ပမၤတၢ်, ဒီးပစံးပပျီ ပပှၤမၤတၢ်ဖိ, ဒီးပတၢ်ရၢန့ၣ် ပတပာ်ဘှံးအီၤ ခီဖျိလၢပသူၣ်လီၤသးကွံ, ဒ်မုၢ်ကတဲသိး ပထူစံးခံဘျီဧါ သၢဘျီဧါ, ဒီးပမၤ company တၢ်မၤန့ၣ် ပမၢပှၤလီၤ overtime တၢ်မနုၤသ့ၣ်တဖၣ်န့ၣ်, အဃိဒီး အဝဲန့ၣ်န့ၣ် တၢ်တပာ်လီၤဆီမုၢ်အိၣ်ဘှံးအနံၤ, အဃိဒီး အလုပ်သမား အခွင့်အရေးန့ၣ် မ့ၢ်ဘၣ်တဲန့ၣ် သူၣ်လီၤသးလၢတၢ်မၤလိာ်တထံၣ်လီၤ. အဃိဒီး okay တၢ်ဖံးတၢ်မၤနဘၣ်မၤလီၤ. နဘၣ်မၤတၢ်စးထီၣ်လၢ Monday နအိၣ်ဘှံးတသ့ဒၣ်ကယဲၢ်န့ၣ်, အဃိန့ၣ် ခဲအံၤန့ၣ် ထံကီၢ်ရၢန့ၣ် ခီပညီန့ၣ် company ရၢန့ၣ် ခီပညီန့ၣ် တလါန့ၣ် နဃ့နခွဲးသ့ပှဲၤသီလဲၣ်, တနံၣ်န့ၣ် နဃ့နခွဲးသ့ပှဲၤသီလဲၣ်, ခီပညီဘၣ်မၤတၢ်စးလၢ Monday တုၤလၢ Saturday မၤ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  okay တၢ်လၢပကဘၣ်အိၣ်ဘှံး တနွံန့ၣ် 4 သီန့ၣ်, ပတအိၣ်ဘှံးန့ၣ်ဒီး 7 သီကျါ 1 သီ 7 သီကျါ 1 သီဘၣ်, ပမၤမၤမၤဒီး ပပာ်ဖှိၣ်ဒီးပအိၣ်ဘှံး 4 သီ, အမ့ၢ်တမ့ၢ်ပမၤဒီတနံၣ်ဒီး ပအိၣ်ဘှံးတလါ, တၢ်ပကမၤက့ၤ recreation အံၤတၢ်ကစီၣ်မ့ၢ်ဝဲနီၤ, အဃိဒီး မ့တမ့ၢ်ဒ်န့ၣ်အဃိန့ၣ် မ့ၢ်တၢ်လၢ အဝဲန့ၣ်န့ၣ် ပတပာ်လီၤဆီမုၢ်နံၤအံၤ ဒီးမ့ၢ်ပလဲၤခီပတၢ်ဘၣ်တၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဒီး ပဝဲဒၣ်လၢ ပမၤတၢ်လၢတၢ်ဘူၣ်တၢ်ဘါ, ပမၤတၢ် မၤတၢ် မၤတၢ် လီၤဆီဒၣ် ပသိၣ်လိတၢ်လၢကၠိ, ပသိၣ်လိတၢ်, ပမၤလိတၢ် ပသိၣ်လိတၢ် 6 နံၣ်ဝံၤလီၢ်ခံ, 7 နံၣ်တနံၣ် ပကိးလၢ sabbatical leave အဝဲန့ၣ် ပကဘၣ်ဃ့န့ၢ်တၢ်အိၣ်ဘှံး လၢပကမၤသီထီၣ်က့ၤ ပတၢ်ဆိကမိၣ်ဆိကမး, ပကမၤသီထီၣ်က့ၤ ပတၢ်ကူၣ်ဘၣ်ကူၣ်သ့, ဒ်သိးဒီးပဟ့ၣ်ကသ့ကန့ၢ်အဂီၢ်ဘၣ်နီၤ, အဝဲန့ၣ် တၢ်သ့ၣ်တဖၣ်ဘၣ်နီၤ. ဆူမဲာ်ညါတခါ, မၤတၢ်တမံၤဂ့ၤတမံၤဂ့ၤ ဖဲမုၢ်အိၣ်ဘှံးအနံၤလၢ ဒုးလီၤမၢ်ကွံာ်မုၢ်အိၣ်ဘှံးနံၤအတၢ်စီတၢ်ဆှံ အဃိဒီး မုၢ်အိၣ်ဘှံးအနံၤန့ၣ် ကဘၣ်မ့ၢ်ဒၣ်လၢတၢ်မၤလၤကပီၤကစၢ်ယွၤအဂီၢ်, နာ်သက့ဒီး တဘျီဘျီန့ၣ် ပဃ့န့ၢ်တၢ်ခွဲးတၢ်ယာ်ဒ်လဲၣ်န့ၣ် မုၢ်အိၣ်ဘှံးနံၤအဃိန့ၣ် ယတမၤတၢ်နီတမံၤဘၣ်, တဘၣ်မၤတၢ်နီတမံၤန့ၣ်, တမ့ၢ် holidays ဘၣ် တၢ်လၢအိၣ်ဘှံးနံၤန့ၣ်, မ့ၢ် holy day, ခီဖျိလၢ holy day အဃိဒီး အဝဲန့ၣ်န့ၣ် ပကဘၣ်မၤဆူၣ်ထီၣ်က့ၤပသးအဂံၢ်ဘါ, ပမၤဆူၣ်ထီၣ်က့ၤသးအဂံၢ်ဘါန့ၣ် ပကဘၣ်ရ့ဒီးကစၢ်ယွၤ, ပကဘၣ်မၤဆူၣ်ထီၣ်က့ၤပနီၢ်ခိအဂံၢ်ဘါ, ပကဘၣ်ဃ့န့ၢ်တၢ်အိၣ်ဘှံးအိၣ်သါ, အံၤတၢ်သ့ၣ်တဖၣ်အဃိဒီး ခဲအံၤန့ၣ် ပတမၤဒ်ဒီး ပအိၣ်ဘှံးဒ်ပအိၣ်ဘှံးကစီဒီလီၤနာ်သက့ဒီး ပအိၣ်ဘှံးအံၤန့ၣ် တမ့ၢ်လၢ ပနီၢ်သးအဂံၢ်ဘါအဂီၢ်, တမ့ၢ်လၢပနီၢ်ခိအဂံၢ်ဘါအဂီၢ်, ပမၤလၢ holiday ဖးမၤဘၣ်တၢ်မိၢ်မၤပသးအံၤဒ်စ့ၢ်မ့ၢ်, ဒီးအဝဲန့ၣ်ဒ်မ့ၢ်စ့ၢ်ကီးတၢ်လၢ ပ ပှၤဘၣ်နီၤ, အဒိန့ၣ် ပထံၣ်ဘၣ်လၢပှၤသးစၢ်အါဒံအါဂၤ, မၤတၢ်လီၤ လီၤဘှံးလီၤ ဟဲက့ၤအိၣ်ဘှံး, နဆိကမိၣ်သးလၢအိၣ်ဘှံးလီၤ အိၣ်ဘှံးဒ်အိၣ်ဘှံး, နာ်သက့အီၤန့ၣ် အိၣ်ဘှံးဒၣ်အနီၢ်ခိလီၤ, အခိၣ်နူာ် အမဲာ်ချံ အစုတအိၣ်ဘှံးဘၣ်, ကွၢ် phone ဖိ ဒီတနံၤဒီတနၤ တၢ်ဝဲန့ၣ်တမ့ၢ်အိၣ်ဘှံး, စီၤတဒုမ့ၢ်နအိၣ်ဘှံးန့ၣ် နဘၣ် relax တဘျီဃီန့ၣ်, ဒီးတမ့ၢ်ထဲလၢ relax တမံၤဘၣ်, တၢ်ဝဲန့ၣ်တမ့ၢ် holidays ဘၣ်, holy day အဃိဒီး နကဘၣ်က့ၤ ပကလဲၤ meditate က့ၤ, နကဘၣ်က့ၤအဝဲန့ၣ်စ့ၢ်မ့ၢ်နီၤ. သၢခါတခါ, မၤတၢ်လၢတအိၣ်ဒီးတၢ်အိၣ်ဘှံးအိၣ်သါဒီး ဒုးမၤပှၤဂၤဒီးတၢ်ဘၣ်တ့အဂုၤအဂၤလၢတအိၣ်ဒီးတၢ်အိၣ်ဘှံး, ဒီးဒ်အမုၢ်ဂၤပတဲလီၤ, တနံၤညါအံၤအါတက့ၢ် ပမၤတၢ် ပ company ပတၢ်အိၣ်ဖှိၣ် ပမၤတၢ် တၢ်အိၣ်ဘှံးအိၣ်သါတအိၣ်လၢၤ, တၢ်အိၣ်ဘှံးအိၣ်သါတအိၣ်လၢၤ, ဒီးတၢ်ဘၣ်တ့အဂုၤအဂၤသ့ၣ်တဖၣ် တအိၣ်ဘှံးအိၣ်သါဘၣ် ကအုကစွါထီၣ်လၢာ်လံ, ဒီးတၢ်သ့ၣ်တဖၣ်န့ၣ် အဃိဒီးမုၢ်အိၣ်ဘှံးအနံၤဝဲအံၤန့ၣ် အဝဲန့ၣ်မ့ၢ်ဒၣ်လၢ အဝဲန့ၣ် ပကစၢ်ယွၤအတၢ်ဟ့ၣ်လၢ ပတၢ်အိၣ်မူအဂီၢ်, ပတၢ်ရ့လိာ်ဘၣ်ထွဲဒီးဆူကစၢ်ယွၤကဂ့ၤ, ပတၢ်ရ့လိာ်ဘၣ်ထွဲဆူ ပှၤလၢပခိၣ်ဃၢၤပကဂ့ၤ, ဒီးပန့ဆၢၣ်တၢ်ဘၣ်တ့တဖၣ်ကဂ့ၤအဂီၢ်ခဲလၢာ်ခဲဆ့, အန့ၣ်မုၢ်အိၣ်ဘှံးနံၤလီၤ. အဃိဒီးတၢ်ကတိၤလၢခံဒီးတဲဒၣ်လီၤ, မုၢ်အိၣ်ဘှံးနံၤမ့ၢ် ယွၤအတၢ်ဟ့ၣ်ဘၣ်ထွဲဒီးပတၢ်ဘၣ်ဆိၣ်ဂ့ၤတမံၤန့ၣ်လီၤ. မုၢ်အိၣ်ဘှံးအံၤ, မုၢ်အိၣ်ဘှံးအံၤ မ့ၢ်မုၢ်တနံၤလၢကစၢ်ယွၤမၤလိာ်ပှၤ ဒ်သိးပကအိၣ်ဘှံးလၢပနီၢ်ခိ ပနီၢ်ညါ ပနီၢ်သးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. မုၢ်အိၣ်ဘှံးအနံၤအံၤ တမ့ၢ်မုၢ်ခီၣ်ထံးအနံၤ, မ့တမ့ၢ်မုၢ်ဃုနံၤဒံးဘၣ်, မ့ၢ်မုၢ်တနံၤနံၤလၢပကအိၣ်ဘှံးလၢကစၢ်ယွၤအဂီၢ်, ပကပာ်လီၤဆီလၢကစၢ်ယွၤအဂီၢ်, အဝဲန့ၣ်မ့ၢ်တၢ်အကါဒိၣ်. မုၢ်အိၣ်ဘှံးနံၤအံၤ တမ့ၢ်ထဲလၢပှၤကူပှၤကညီအဂီၢ်န့ၣ်ဘၣ်, မ့ၢ်လၢတၢ်ဘၣ်တ့ခဲလၢာ်အတၢ်အိၣ်ဘှံးအိၣ်သါ လၢတၢ်မၤလၤကပီၤကစၢ်ယွၤအဂီၢ်န့ၣ်လီၤ. အဝဲအံၤမ့ၢ်တၢ်လၢပမၤလိဘၣ်ဃးဒီး တၢ်မၤလိလွံၢ်ထံၣ်တထံၣ် လၢစံးဘၣ်ပှၤလၢ သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအီၤအဂီၢ်န့ၣ်လီၤ.